ကဲ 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 နၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ် တနၤညါအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ World Forum ข่าวสารต่างประเทศ တၢ်ကစီၣ်တခါအံၤန့ၣ်ဒီး ကဲထီၣ်သးလၢ Los Angeles လၢအမဲရကၤအကီၢ် တမူတကိးသ့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် တဲဝဲဒၣ်အိၣ်ဒီးထွံၣ်ဖိတဒု ယိၤကိးဝဲဒၣ်လၢ สุนัข Beagle အဝဲအိၣ်ဝဲဒၣ်ဖဲတၢ်လီၢ်လၢယိၤကိးဝဲဒၣ် ด่านศุลกากร တၢ်ဃိတၢ်သွဲအလီၢ်န့ၣ် အဝဲလဲၤနၢဘၣ်ဝဲဒၣ်ထၢၣ်တဖျၢၣ် ထၢၣ်တဖျၢၣ်န့ၣ် ဟဲဝဲဒၣ်လၢယိၤအကီၢ် လၢထၢၣ်တဖျၢၣ်န့ၣ်အပူၤန့ၣ် တၢ်ကစီၣ်န့ၣ် တဲဝဲဒၣ်အိၣ်ဝဲဒၣ်ဒီးတၢ်ဖံးတၢ်ညၣ် ဒီဒူၣ်ဒီထၢညါ ပၣ်ဃုာ်ဝဲဒၣ်ဒီး အကိးဝဲဒၣ်လၢ ตัวเงินตัวทอง ယဆိကမိၣ်သးဒုးကမ့ၢ်ဝဲဒၣ်တခူးလီၤ. တခူး မူလ့ဒ့ဖိတဘိ တဲဝဲဒၣ် တၢ်ကစီၣ်န့ၣ် တဲဝဲဒၣ်လၢ สำนักงานศุลกากรและป้องกันชายแดนสหรัฐ တၢ်ဃိတၢ်သွဲအကစၢ်ဒီးတၢ်ဒီသဒၢထံဆၢကီၢ်ဆၢလၢအမဲရကၤ ပာ်ဖျါထီၣ်ဝဲဒၣ်ထွံၣ်တဒုလၢအမံၤဝဲဒၣ်လၢ Macy တမ့ၢ် Messi ဘၣ်နီၤ Macy နီၤ ထွံၣ်တဒုန့ၣ်ဒီး အဝဲလဲၤနၢဝဲဒၣ်ထၢၣ်တဖျၢၣ် တုၤလၢအနၢထၢၣ်တဖျၢၣ်န့ၣ် ဝံၤဝဲဒၣ်ဝံၤလီၤန့ၣ်ဒီး အဝဲ ယိၤတဲဝဲဒၣ် ส่งสัญญาณ ဒီး မၤဟူအမဲာ်မး ဒ်သိးလၢအဝဲထံၣ်တၢ်တမံၤမံၤ ပှၤလၢအကဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကရီလဲၤလီၤကွၢ်ဝဲဒၣ်ထၢၣ်တဖျၢၣ်န့ၣ် တထံၣ်ဃီဃီလီၤ. ထၢၣ်တဖျၢၣ်န့ၣ် တၢ်ကစီၣ်န့ၣ်တဲဝဲဒၣ်အဟဲလၢယိၤကီၢ် ဟဲဝဲဒၣ်လၢယိၤကီၢ် ဒီး တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖဲကဘီယူၤပျီလၢအကိးဝဲဒၣ် สนามบินนานาชาติ Los Angeles နီၤ CBP ပာ်ဖျါထီၣ်ဝဲဒၣ်ဖဲအသီ 20 န့ၣ်ဒီး တဲဝဲဒၣ် ဖဲလၢအသုးအိးထီၣ်ဝဲဒၣ်ထၢၣ်တဖျၢၣ်န့ၣ်ဝံၤဘျီန့ၣ်ဒီး ထံၣ်ဝဲဒၣ်ဘၣ်ဃးဒီးလၢ တၢ်လၢပှၤတ့ဝဲဒၣ်လၢတၢ်ဖံးတၢ်ညၣ်န့ၣ်မး ယိၤတဲဝဲဒၣ် ผลิตภัณฑ์เนื้อสัตว์ န့ၣ် အိၣ်ဝဲဒၣ် 22 ကံလိ တနီၤနီၤန့ၣ် ကဲဝဲဒၣ်တၢ်ညၣ်လၢအသံသိဒံးလီၤ. รวมถึงหมูยอและฮอทดอก ဘၣ်ဃုာ်ဒီးမူယီ ဘၣ်ဃုာ်ဒီး hot dog ဒီးတကးဒံးဘၣ်န့ၣ်ဒီး ထံၣ်ဝဲဒၣ်ဒီးဘၣ်ဃးဒီးလၢတၢ်သူတၢ်သၣ်သ့ၣ်တဖၣ်န့ၣ် 13 ကံလိ တၢ်လၢပှၤသူၣ်ဝဲဒၣ်သ့ၣ်တဖၣ်န့ၣ်မး အိၣ်ဝဲဒၣ်မတၤယဲလဲၣ် အိၣ်ဝဲတခိးသၣ် အိၣ်ဝဲဒၣ်မသၢဝါ အိၣ်ဝဲဒၣ်ဘီၣ် အိၣ်ဝဲဒၣ်ဒီးဒိၣ်ခိၣ်သၣ်တမူတကိးသ့ၣ် ဒီဒူၣ်ဒီထၢညါ ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ CBP အဝဲ เผยแพร่ ยังปรากฏกองใบไม้ชนิดหนึ่ง ซึ่งมีผู้ตั้งข้อสังเกตว่าอาจจะเป็นใบกระท่อม CBP န့ၣ် ပာ်ဖျါထီၣ်ဝဲဒၣ်တၢ်လၣ်အိၣ်တခါ တမူတကိးသ့ၣ် တၢ်လၣ်တခါန့ၣ် အသုးန့ၣ်တဲဝဲဒၣ်လၢ ဘၣ်သ့ၣ်သ့ၣ်ကမ့ၢ်ဝဲဒၣ် ใบกระท่อม တမူတကိးသ့ၣ် ယကွၢ်န့ၣ် တမ့ၢ် ใบกระท่อม ဘၣ် အလီၤဂာ်လၢတဘျုးလၣ်ဃီ အလီၤဂာ်လၢတဘျုးလၣ်ဃီ တိၢ်ခိၣ်န့ၣ် ယကွၢ်လၢအတၢ်ဂီၤန့ၣ် ယဆိကမိၣ်သးလၢပူၤလံာ်ဒီး ယဆိကမိၣ်သးလၢပူၤလံာ်ဒီး လၢ်လၢ်ဒ်ဧါ ယဆိကမိၣ်သးပူၤလံာ်ဒီးဃီ ဒီးတုၤလၢအတဲဝဲဒၣ်လၢအတၢ်လီၤဂာ် ใบกระท่อม န့ၣ် ယဆိကမိၣ်သးအဝဲကမ့ၢ်ဝဲဒၣ်တဘျုးလၣ်လီၤဝဲဒီး တဘျုးလၣ်သံသိန့ၣ် ခဲခဲအံၤန့ၣ်ဒီး အသုးန့ၣ် အတၢ်တလီၤတံၢ်လီၤဆဲးဒံးဘၣ် အသုးန့ၣ်ကဘၣ် မၤကွၢ်ဝဲဒၣ်လီၤတံၢ်လီၤဆဲးတဘျီကဒီး တမူတကိးသ့ၣ် ဒီးတကးဒံးဘၣ်တၢ်ကစီၣ်န့ၣ် တဲဝဲဒၣ်လၢထၢၣ်တဖျၢၣ်န့ၣ်ပူၤန့ၣ်ဒီး ထံၣ်ဝဲဒၣ်ဒ်သိးလၢယတဲန့ၣ်လီၤနီၤ တခူးဖးဒိၣ်တဘိ တၢ်ယိၤကိးဝဲဒၣ်လၢ ตัวแลน အဃၢဝဲဒၣ် 7 ကံလိ 7 ကံလိလၢတပျံၤဘၣ် တမူတကိးသ့ၣ် အိၣ်ဝဲဒၣ်လၢထၢၣ်တဖျၢၣ်န့ၣ်အပူၤန့ၣ် ဝံၤလီၤန့ၣ်ဒီး တၢ်တဘိန့ၣ်န့ၣ် တခူးတဘိန့ၣ်မး ပှၤဘၣ်မူဘၣ်ဒါန့ၣ် ဆှၢန့ၢ်က့ၤသ့ၣ်ပှၢ်လၢအမဲရကၤအကီၢ်တကပၤ မၢက့ၤဝဲဒၣ်လၢသ့ၣ်ပှၢ်တကပၤန့ၣ်ဒီး ရဲၣ်က့ၤကျဲၤက့ၤ မ့မ့ၢ်လၢပှၤလၢအဂဲၤလိာ်ကွဲ social media သ့ၣ်တဖၣ်န့ၣ် တဲဝဲဒၣ်လၢပှၤ အဝဲဒၣ် ဒဲန့ၣ် Messi အစု တဲဝဲဒၣ် Messi တဒုကဒုပှၢ်ထံဆါလီၤ မ့ၢ်ဆွံၣ်တဒုလၢ ပှၤ မၤသးဒ်သိးလဲၣ် ယိၤတဲဝဲဒၣ်လၢ มีความสามารถ မး ဒီးတနီၤနီၤန့ၣ်ဒီး အဝဲ ဘၣ်သးဟ့ၣ်ဝဲဒၣ်လၢပၢၤကီၢ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဖီၣ်တၢ်ကမ့ၢ်ချုးန့ၣ် လံခံန့ၣ် ပှၤလၢအဆှၢလီၢ်ဆှၢလီၤသ့ၣ်တဖၣ်န့ၣ် နတလိၣ်မၢဟဲနုာ်လၢအမဲရကၤကီၢ်လၢၤဘၣ် မ့တမ့ၢ်န့ၣ် အီၣ်လီၤအီၤ မ့တမ့ၢ်ဘၣ်န့ၣ် မၢအလဲၤနုာ်လၢဆူးပူၤန့ၣ် မ့ၢ်တၢ်လၢအဂ့ၤကတၢၢ်လီၤ. ပှၤတမူတကိးသ့ၣ် တၢ်တခါဒ် ယဆိကမိၣ်သး မ့ၢ်ပှၤကညီတၢ်ယဲၢ်ဝဲလဲၣ်နီၤ ယဆိကမိၣ်သး ကမ့ၢ်ယိၤအတၢ်လီၤအသးနီၤ ပတဲတဘၣ်ဘၣ်တၢ်အိၣ်လၢတဘျုးလၣ်သံသိတခါဒီးတၢ် အဝဲန့ၣ်မ့ၢ်တၢ်ကစီၣ် ဖုၣ်ကိာ်လၢမုၢ်တနၤညါအံၤ တၢ်ဘျုး.